ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တနံၤညါအံၤ Rain Gold ကတဲယုာ်နသု တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ကအိၣ်ကဒီးဝဲဒၣ်ဒီးအစဲးသ့ၣ်တဖၣ်န့ၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, မ့ၢ်နသုဒိကနၣ်တၢ်တဲအိၣ်ဒီးအစဲးအကူးသ့ၣ်တဖၣ် မုာ်က့ၢ်ဧါ. ဒ်လဲၣ်ဒ်လဲၣ်ဂ့ၤဒီး ယဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်တၢ်တဲဖိလၢအိၣ်ဒီးအစဲးသ့ၣ်ကမုာ်စ့ၢ်ကီးန့ၣ်လီၤ. ကဟဲဝဲဒၣ်ဒီးတၢ်တဲဖိလၢအစဲးတဘျီဘျီ, ကဟဲဝဲဒၣ်ဒီး တယုၢ်ဃီ ကတၢၢ်တထံၣ်ဃီဒီးဝံၤတထံၣ်ဃီသ့ၣ်တဘျီဘျီယါဒီးနီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ဖိသၣ်ခွါတဂၤလၢအဟးဃုပျုၤအသဝီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဖိသၣ်ခွါလၢအဟးဃုပျုၤအသဝီ အကူးနီၣ်ဂံၢ်တၢ, အစဲးနီၣ်ဂံၢ်တၢ. ထိလူၢ်တဂၤ ကွၢ်လီၤအဂီၤလၢမဲာ်ကလၤပူၤဘျီဒုန့ၣ် ကသၣ်တဖိလီၤဖးထီတထံၣ်န့ၣ်လီၤ. အဂီၤဖျါထီၣ်လၢမဲာ်ကလၤပူၤအံၤန့ၣ် မတဂၤမး တအဲၣ်ဒိးကွၢ်ခံဘျီဘၣ်. ဘၣ်မနုၤဃိလဲၣ်, ထိလူၢ်တဂၤ မ့ၢ်ပိာ်ခွါတဂၤလၢ မ့ၢ်ဖိသၣ်ခွါတဂၤလၢ အဒိၣ်တၢ်လၤအၢဒိၣ်မးန့ၣ်လီၤ. လၢအနီၢ်ဆံးခါလံၤလံၤန့ၣ် အမဲာ်သၣ်န့ၣ်အိၣ်ဝဲဒၣ်ဒီး တၢ်လီၤဖျိတဆူတဆူမ့ၢ်နီၤ, မ့ၢ်ဘျီဒုန့ၣ် အမဲာ်သၣ်န့ၣ် ကၢ်သိးဒီးဒ့သုၣ်ဘ့ၣ်န့ၣ် အိၣ်ညါကထုးကထီမ့ၢ်နီၤ. တကးဒံးဘၣ်န့ၣ် တဲဝဲဒၣ်အနါဒ့တဘိန့ၣ် ဟဲဆဲထီၣ်သးဘျီဒုန့ၣ် အနါဒ့ကရၣ်ထီၣ်ဘျီဒုန့ၣ် အနါဒ့တဘိန့ၣ် လၢအမဲာ်သၣ်အလိၤန့ၣ် ဟံးန့ၢ်ဃာ်တၢ်လီၢ် ဘိကပှဲၤအမဲာ်သၣ်ဒီတဘ့ၣ်ညါ. အမဲလၢတဃူတဖိးဘၣ်သ့ၣ်တဖၣ်န့ၣ်န့ၣ် လၢန့ၣ်တဘ့ၣ်လၢအံၤတဘ့ၣ် ခီဖျိလၢအဒိၣ်တၢ်လၤအၢတကးဘၣ်, အဒိၣ်တၢ်န့ၣ်လီၤပျံၤအဃိသတးဒီး ပှၤလၢသဝီပူၤသ့ၣ်တဖၣ်န့ၣ် တအဲၣ်ဒိးဆှံလီၤအီၤလၢစရီပူၤဘၣ်. ပှၤနီၣ်ပျဲၢ်ခွါမ့ၢ်ဂ့ၤ, ပှၤမုၣ်ကနီၤဖိမ့ၢ်ဂ့ၤမ့ၢ်နီၤ, ပှၤတအဲၣ်ဒိးမၤဃုာ်မၤသကိးဒီးအီၤအါအါဘၣ်ယါဒီး မ့မ့ၢ်ပိာ်မုၣ်ဖိသ့ၣ်တဖၣ်န့ၣ် တဲဝဲဒၣ် အတၢ်မ့ၢ်ထံၣ်ထီၣ်အမဲာ်န့ၣ် ပိာ်မုၣ်ဖိသ့ၣ်တဖၣ်န့ၣ်န့ၣ် သွံးထီၣ်အနါဒ့မ့ၢ်နီၤ. လၢထိလူၢ်အတၢ်အိၣ်မူပူၤအံၤန့ၣ် ပိာ်မုၣ်မ့ၢ်ထံၣ်ထီၣ်အီၤန့ၣ် ပိာ်မုၣ်သ့ၣ်တဖၣ်သွံးထီၣ်အနါဒ့အဃိသတးဒီး လၢအဂီၢ်န့ၣ်မ့ၢ်နီၤ, ပိာ်မုၣ်သ့ၣ်တဖၣ်သွံးထီၣ်ပၠးအီၤနါဒ့ဘျီဒုန့ၣ် ပှၤမၤ ဘျီဒုန့ၣ် ပှၤဃၣ်အံၤပှၤခိၣ်ဖးသ့ၣ်မ့ၢ်နီၤ. ကၢ်သိးဒီးပှၤတိဒီးတၢ်အ့ၣ်တၢ်ဆံၣ်လီၤ ပှၤသးဘၣ်အၢဘျီဒုန့ၣ် ပှၤသွံးထီၣ်ပှၤနါဒ့ ကၢ်သိးဒီးတၢ်နၢအုၣ်ဘၣ်ပှၤဘျီဒုန့ၣ် ပှၤတအဲၣ်ဒိးမၤဃုာ်ဘၣ်မ့ၢ်နီၤ. တၢ်သ့ၣ်တဖၣ်အံၤန့ၣ် လၢထိလူၢ်အဂီၢ်န့ၣ်န့ၣ် ကဲထီၣ်တၢ်ညီနုၢ်ဒီးတၢ်မုၢ်ဆ့ၣ်ဂီၤဟါတခါလၢအဂီၢ်လံန့ၣ်လီၤ. တဲဝဲဒၣ်လၢထိလူၢ်အဂီၢ်န့ၣ်န့ၣ် အိၣ်ဝဲဒၣ် ထိလူၢ်အသကိးန့ၣ်ယါဒီး မ့ၢ်ဘၣ်တဲန့ၣ် အသကိးန့ၣ်မ့ၢ် phone ဖိတဖျၢၣ် တဲဝဲဒၣ်နီၤ. Phone ဖိတဖျၢၣ်ဒီး earphone ဖိတခါယါဒီး ထိလူၢ်န့ၣ် မ့ၢ်တုၤလီၤလၢမုၢ်နၤခီလံန့ၣ် ဒီး phone တဖျၢၣ်ဒီး earphone ဒီးနါကၠါန့ၣ်မ့ၢ်နီၤ, နကၠါယါဒီး အဝဲထီထီၣ် earphone လၢအနၢ်ကုဘျီဒုန့ၣ် ညီနုၢ်န့ၣ် တဲဝဲဒၣ်တၢ်လၢထိလူၢ်န့ၣ် အဝဲကနၣ် ပှၤတီၣ်ထီၣ်တၢ်တဲလၢ YouTube ပူၤလၢ online ပူၤသ့ၣ်မ့ၢ်နီၤ. တၢ်မ့ၢ်သး ထိလူၢ်န့ၣ် အဝဲကနၣ်အါကတၢၢ်န့ၣ် မ့ၢ်တၢ်တဲဘၣ်ဃးဒီး တၢ်တဲဘၣ်ဃးဒီးပှၤလဲၤတုၤလၢပျုၤကီၢ်, ပှ ပှၤလဲၤဟးဖျီဟီဧါ, ပှၤ ကလဲၤကလီၤယါဒီးနီၤ, ပှၤလဲၤတုၤအမျိုးမျိုးယါဒီး လၢတၢ်ဂ့ၢ်ကိးမံၤအဖီခိၣ်ယါဒီးနီၤ. သနာ်က့သ့ၣ်န့ၣ် ထိလူၢ်န့ၣ် အဝဲဘၣ်သူၣ်ဘၣ်သးဝဲဒၣ်ဒိၣ်ကတၢၢ်န့ၣ်နီၤ, ကဲဝဲဒၣ်ဒိၣ်ကတၢၢ်န့ၣ် ဘၣ်ဃးဒီးတၢ်ဂ့ၢ် လၢပှၤလဲၤထံၣ်ဒီးပျုၤမုၣ်, မ့ၢ်ဘျီဒုန့ၣ် ပှၤအိၣ်တီၢ်လိၤလၢပျုၤကီၢ်, န့ၢ်လိာ်သးဒီးပျုၤမုၣ်လီၤဒုန့ၣ် ထီၣ်ဖိနိလံၤဧါဒီးနီၤ. ထိလူၢ်န့ၣ် အဝဲ ကဲဝဲဒၣ်ဒိၣ်ကတၢၢ်လီၤ. တၢ်တဲအပိၢ်စၢ်ကန့ၣ်ယါဒီး လၢအဂီၢ်န့ၣ် အဘၣ်ကနၣ်တၢ်တဲဝဲအံၤဘျီဒုန့ၣ် အဘၣ်စဲးကူယဲၢ်မးနီၤ, ကၢ်သိးဒီးကစၢ်ဆိကမိၣ်ထီၣ်ဝဲဒၣ် ယမ့ၢ်လဲၤတုၤဘၣ်ဒု ယါဒီးနီၤ, ခီပညီန့ၣ် လၢတၢ်တဲတဖျၢၣ်အပူၤ အဝဲပာ်လီၤအသး လၢစးလဲၤလီၢ် လၢစးလဲၤခွါလီၢ် လၢပှၤလဲၤတုၤတဂၤန့ၣ် အလီၢ်န့ၣ်အီၤယါဒီးနီၤ, အဝဲဆိကမိၣ်ထီၣ်ဝဲ အဝဲစဲးကူယဲၢ်ကန့ၣ်ဘျီဒုန့ၣ် ကိးနၤဒဲးဃၣ်ဃၣ်န့ၣ်မးနီၤ, ကဲထီၣ်တၢ်မၤတခါလၢအဂီၢ်ယါဒီး ခီပညီန့ၣ် ပှၤလၢအလဲၤတုၤလၢပျုၤပူၤန့ၣ် မ့မ့ၢ်ဘၣ်ဖုးယၤဒု လၢတၢ်တဲတဖျၢၣ်န့ၣ်ပူၤန့ၣ် အဒိမးနီၤ, အဝဲကနၣ်ဝဲဒၣ်လၢ အီ ပှၤတဂၤန့ၣ် လဲၤတုၤလၢပျုၤကီၢ် လဲၤထံၣ်လိာ်သးဒီးပျုၤမုၣ်ဒိၣ်တၢ်ဂ့ၤဂ့ၤဝါဝါဘျီဒုန့ၣ် ထီၣ်ဖိနိလံၤဒီးပျုၤမုၣ်ယါဒီးနီၤ, အိၣ်တီၢ်လိၤဖဲဖဲန့ၣ် ခီပညီန့ၣ် ပှၤတဂၤန့ၣ် မ့မ့ၢ်ဘၣ်ဖုးယၤဒု ကမုာ်ထဲလဲၣ်ညါလဲၣ်ယါဒီးနီၤ. ထိလူၢ်န့ၣ် အဝဲဆိကမိၣ်ဝဲဒၣ်ကန့ၣ်, အမ့ၢ်အိၣ်ဘၣ်လၢပှၤတဂၤန့ၣ် အလီၢ်န့ၣ်ယါဒီး လၢတၢ်တဲတဖျၢၣ်ပူၤမ့ၢ်ဂ့ၤ စးလၢတယုၢ်ပူၤမ့ၢ်ဂ့ၤမးနီၤ. တဲဝဲဒၣ် တနၤညါအံၤနာ်က့သ့ၣ်န့ၣ် ထိလူၢ်တဂၤမံနီၤလၢအီထီခီဒီး အိးထီၣ်ကနၣ်တၢ်တဲဖိတယုၢ်န့ၣ်လီၤ. လၢတၢ်တဲတယုၢ်အပူၤအံၤန့ၣ်နီၤ, လၢတၢ်တဲတဖျၢၣ်အပူၤအံၤန့ၣ် ပှၤဆါအီၣ်တၢ်ဖိတဂၤတဲဒၣ် ကုန်သည် ပှၤကိၣ်ကူအီၣ်တၢ်ဖိတဂၤန့ၣ် အဝဲဟးကမၣ်ကျဲဘျီဒုန့ၣ် အလဲၤတုၤလၢ ချၢၣ်တခိၣ်ခီၣ်ထံးယါဒီး မ့ၢ်ဘျီဒုန့ၣ် လၢချၢၣ်တခိၣ်ခီၣ်ထံးန့ၣ် တဲဝဲဒၣ် အိၣ်ပၠးဒီးသဝီတဖျၢၣ်က့ၤ ပှၤကုန်သည်ဖိတဂၤအံၤမးနီၤ, ပှၤဆါအီၣ်ပှဲၤအီၣ်တၢ်ဖိတဂၤအံၤန့ၣ်န့ၣ် အဝဲလဲၤတုၤလၢချၢၣ်တခိၣ်အံၤအခီၣ်ထံး, အဝဲလဲၤတုၤလၢ သဝီတဖျၢၣ် မ့ၢ်ဘျီဒုန့ၣ် လၢသဝီတဖျၢၣ်အပူၤအံၤန့ၣ် အဝဲတိၢ်နီၣ်လိာ်သးဒီးပိာ်မုၣ်ဖိတဂၤ, ပိာ်မုၣ်ဖိတဂၤအံၤန့ၣ် တဲဝဲဒၣ်ဒိၣ်တၢ်ဂ့ၤညါန့ၣ်နီၤ, မ့ၢ်ဘျီဒုန့ၣ် အဝဲထီၣ်ပှၢ်ဒီး ပှၤသဝီမုၣ်ဖိ ဖဲဖဲအံၤယါဒီးနီၤ ပှၤလၢအတဲဒုးဒိကနၣ်တၢ်န့ၣ်မးနီၤ, အတဲတၢ်တဲဖိတယုၢ်အံၤန့ၣ် တဲဝဲဒၣ်လၢကလုၢ်ထီၣ်ကလုၢ်လီၤ မ့ၢ်ဘၣ်ထုးပယိာ်ဆၢကတီၢ်ဒီးထုးပယိာ်မးနီၤ. မ့ၢ်ဘျီဒုန့ၣ် ပှၤတဲတၢ်ဖိတဂၤန့ၣ် တဲဝဲဒၣ် ထိလူၢ်န့ၣ်မးနီၤ, အကနၣ်ဝဲဒၣ်ဘျီဒုန့ၣ် ပှၤတဲတၢ်ဖိတဂၤအံၤန့ၣ် တဲညါန့ၣ်လၢအမူးပှဲၤပှဲၤလီၤယါဒီးနီၤ, ခီပညီန့ၣ် တဲဝဲဒၣ်လၢဟၣ်ပာ်ပာ်လၢအမူးပှဲၤပှဲၤလီၤယါဒီး လီၤဂာ်ကၢ်သိးဒီးထိလူၢ်န့ၣ် အကစၢ်န့ၣ်လဲၤတုၤဝဲဒၣ်ဖဲ ချၢၣ်တခိၣ်န့ၣ်ခီၣ်ထံး, မ့ၢ်ဘျီဒုန့ၣ် လဲၤတုၤလၢ ပျုၤအကီၢ် မ့ၢ်ဘျီဒုန့ၣ် လဲၤထီၣ်ဖိနိလံၤဒီးပျုၤမုၣ်ဒိၣ်တၢ်ဂ့ၤဂ့ၤဝါဝါဖဲန့ၣ်ယါဒီးနီၤ. ထိလူၢ်န့ၣ် ကနၣ်ဝဲတထံၣ်ဃီန့ၣ် ပှၤအဝဲအိၣ်ပၠးဝဲလၢ ပှၤကိၣ်ကူအီၣ်တၢ် ပှၤဆါတၢ်ပှ့ၤတၢ်ဖိတဂၤအလီၢ်န့ၣ်ယါဒီးနီၤ, အဝဲဆိကမိၣ်ထီၣ်ဝဲဒၣ်ညါန့ၣ်နီၤ, လၢအဂီၢ်န့ၣ် ပှၤလီၤဂာ်မၤအီၤကျဲလီၤယါဒီးနီၤ, ကန့ၣ်ယါဒီး ထိလူၢ်န့ၣ် ကနၣ်ဝဲဒၣ်တၢ်တဲဖိတယုၢ်အံၤတခီခီဒီး ထိလူၢ်တဂၤ နံၤကမှံထီၣ်တခီခီန့ၣ်လီၤနီၤ. တဲဝဲဒၣ် မ့မ့ၢ်ပှၤကလီကလးမးနီၤ, မ့မ့ၢ်ပှၤမုၢ်ဆ့ၣ်ဂီၤဟါနၤယၤဒုး ပကနၣ်တၢ်တဲသ့ၣ်တဖၣ်အံၤ ပကပျံၤတၢ်မးနီၤ, ပကပျံၤတၢ်ဘျီဒုန့ၣ် ပစုကံၢ်ကထီၣ်ယါဒီး ဘၣ်ဆၣ်သနာ်က့ မ့မ့ၢ်လၢထိလူၢ်ဟီဒုန့ၣ်နီၤ, မ့မ့ၢ်လၢထိလူၢ်အဂီၢ်ဟီဒုန့ၣ် တၢ်တဲသ့ၣ်တဖၣ်အံၤန့ၣ် လၢအဂီၢ်န့ၣ် ကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်မုၢ်လၢ်ဖးဒိၣ်လၢ ထိလူၢ်အဂီၢ်န့ၣ်လီၤ. လၢထိလူၢ်အခိၣ်သၣ်ဃံအပူၤန့ၣ်နီၤ, တၢ်တနီၤမၢၢ်တခါ, တၢ်တနီၤမၢၢ်တခါအံၤန့ၣ် အကဲတၢ်ဆိကမိၣ်မးနီၤ. တၢ်ဆိကမိၣ်လၢတနီၤမၢၢ်ဘၣ်တခါလၢထိလူၢ်အခိၣ်သၣ်ဃံပူၤအံၤန့ၣ် အဂံၢ်စဲၤလိာ်သးဖးယံာ်လံနီၤ. ပှၤပိာ်မုၣ်လၢဒူလၢၢ်ခိၣ်သ့ၣ်တဖၣ်န့ၣ်နီၤ, တၢ်မ့ၢ်ထံၣ်အီၤန့ၣ် တၢ်သွံၣ်နါဒ့ တၢ်သးဘၣ်အၢအီၤ တၢ်တဲအီၤလၢတၢ်လၤအၢယါဒီးနီၤ. ဘၣ်ဆၣ်သနာ်က့ မ့မ့ၢ်ပျုၤမုၣ်သ့ၣ်, မ့မ့ၢ်တဲပြဲၢ်မုၣ်သ့ၣ်ဒုး တ တမ့ၢ်လၢ ကတဲအီၤလၢအလၤအၢဘၣ်. ခီပညီန့ၣ် တကွၢ်အမဲာ်အနါအနီၢ်ခိက့ၢ်ဂီၤဘၣ်ယါဒီးနီၤ, ထိလူၣ်န့ၣ် အဝဲနာ်ဝဲဒၣ်ကန့ၣ်နၤ. ဘၣ်မနုၤဃိလဲၣ်, ထိလူၣ်န့ၣ်နီၤ, အဝဲနၢ်ဟူဘၣ်ဝဲဒၣ် အဘျီတဖၣ်အဘျီလၢ နၤတဘၣ်လၢၤဘၣ်ယါဒီး အနၢ်ဟူတၢ်န့ၣ်ဟီဒုန့ၣ် ဘၣ်ဃးဒီး တၢ်ဝံတၢ်ကလၤ တဲပြဲၢ်မုၣ်သ့ၣ်မနုၤသ့ၣ်န့ၣ်နီၤ, ဘၣ်သူၣ်ဘၣ်သးပိာ်ခွါသ့ၣ်တဖၣ် သဟီၣ်မးနီၤ, ခီပညီန့ၣ် အကၠိယါဒီး မ့ၢ်ဘၣ်တဲန့ၣ် ပိာ်ခွါသ့ၣ်တဖၣ် အကလၤယါဒီးနီၤ. အဃိသတးဒီးထိလူၣ်န့ၣ် ကျဲအိၣ်တဘိလီၤယါဒီး အထွဲပီၣ်လီၤယါဒီးနီၤ, ကျဲလၢအကဟးထီၣ် အကထူၣ်ဖျဲးထီၣ်လၢဖိသၣ်ခွါအတၢ်အိၣ်မူပူၤအဂီၢ်န့ၣ် အကျဲအိၣ်ထဲတဘိလီၤ. ကျဲတဘိအံၤဟီဒုန့ၣ် ထိလူၣ်န့ၣ် ဆိကမိၣ်ဝဲဒၣ်လၢ ကဘၣ်ဟးဃုပျုၤအသဝီ, မ့ၢ်ဘျီဒုန့ၣ် ကဘၣ်ဟးဃုပျုၤမုၣ်တုၤလၢန့ၢ်တဂၤဘျီဒုန့ၣ် ကကဲထီၣ်ဒီတၢ်အဲၣ်တီဘျီဒုန့ၣ် ကထီၣ်ဖိနိလံၤယါဒီးနီၤ. ထိလူၣ်န့ၣ် အဝဲဆၢတဲာ်လီၤသးဒီး သးဒုသးကဘၣ်ဟးဃုပၠးဝဲနီၢ်ကီၢ်လီၤယါဒီးနီၤ. ထိလူၣ်န့ၣ်နီၤ လၢတၢ်မၢသံသိပူၤ ပမ့ၢ်ဘၣ်တဲန့ၣ် အဆၢတဲာ်လီၤသးဘၣ်ဃးဒီး အကလူးဃု အကဟးဃုဝဲဒၣ် ပျုၤအကီၢ်ပျုၤအသဝီန့ၣ်လီၤယါဒီးနီၤ. ထိလူၣ် ဟိးထီၣ်ဘျီဒုန့ၣ် ဟံးထီၣ်တၢ်ဖိတၢ်လံၤလၢအလိၣ်သ့ၣ်တဖၣ်ဒီး ဖၢလီၤလၢအထၢၣ်လီၢ်လံၤတဖျၢၣ်အပူၤန့ၣ်လီၤ. တၢ်လၢအဆွံလီၤလၢအထၢၣ်လီၢ်လံၤတဖျၢၣ်အံၤပူၤသ့ၣ်တဖၣ်န့ၣ်န့ၣ် ထံအီတဒၢ, ဒါမံမ့ၢ်နီၤ လၢအကလ့ကပီၤတၢ်အဂီၢ် လဲၣ်မ့ၣ်တဖျၢၣ်, မ့ၢ်ဘျီဒုန့ၣ် ဒီးဆ့ကၤကလၢၤအလီၢ်လံၤမ့ၢ်နီၤ ဆ့ကၤဟးလၢပှၢ်ပူၤ ဆ့ကၤစုထီတဘ့ၣ်န့ၣ်လီၤ. အတၢ်တိာ်အတၢ်မုၢ်လၢ်န့ၣ် ရှဲရှဲဖိလီၤ. တနၤညါအံၤန့ၣ် ထိလူၣ်တဂၤ ဆၢတဲာ်လီၤအသးလၢ အကလဲၤလၢ တၢ်သွၣ်ခိၣ်န့ၣ်လီၤ. တၢ်သွၣ်ခိၣ်အံၤန့ၣ် အိၣ်လၢသဝီချၢတကပၤဒီး မ့ၢ်တၢ်သွၣ်ခိၣ်တဖျၢၣ်လၢ တၢ်သွၣ်ခိၣ်လီၢ်လံၤတဖျၢၣ်လၢ ပှၤလဲၤပှၤက့ၤတတုၤကကြီဘၣ်န့ၣ်လီၤ. တဲဝဲဒၣ် တၢ်သွၣ်ခိၣ်လီၢ်လံၤတဖျၢၣ်အံၤန့ၣ် ဘၣ်တၢ်တၢၤကွံာ်အီၤ တဘၣ်တၢ်သူအီၤလၢၤဘၣ် ပူၤကွံာ်အနံၣ်တဖၣ်နံၣ်လံ. မ့ၢ်ဘျီဒုန့ၣ် တၢ်သွၣ်ခိၣ်တဖျၢၣ်အံၤမ့ၢ်တုၤလီၤလၢမုၢ်နၤခီန့ၣ် တဲဒၣ် ပှၤလဲၤမၤဘူးတဘူၣ်နီတဂၤဘၣ်. လီၤတၢ်အီၤဒီးဆူၣ်, မၤတၢတၢ်အီၤဒီးဆူၣ်, မ့ၢ်ဘျီဒုန့ၣ် ပှၤထံၣ်တၢ်မုၢ်လံၤမုၢ်ပှၢ်တၢ်မုၢ်ဃၢ်သ့ၣ်မနုၤသ့ၣ်ဧါယါဒီးနီၤ. တၢ်လီၢ်ကကါအံၤသ့ၣ်တဖၣ်န့ၣ်န့ၣ် ထိလူၣ်န့ၣ် အဝဲနာ်ဝဲဒၣ်လၢ ခီပညီန့ၣ် တၢ်လီၢ်သ့ၣ်တဖၣ်အံၤဒု ကဘၣ်မ့ၢ် ကျဲအခိၣ်ထီၣ်မ့ၢ်နီၤ, ကျဲအထီၣ်နါ ကျဲတဘိဘိလၢအတၢ်ကဆှၢအီၤလၢ ပျုၤအကီၢ်ပျုၤအသဝီန့ၣ်လီၤ. မုၢ်နၤခီဆၢကတီၢ် လၢတၢ်ခိၣ်တၢ်ဃၢၤ ပၣ်ဝူကၠ့ၣ်ဝးဝးန့ၣ် တၢ်ဘှ့ၣ်တၢ်ဘှီၣ်ဝဲဒၣ်န့ၣ်လီၤ. တၢ်သီၣ်တၢ်သဲလၢအဃၣ်ဃၢၤဒု တနၢ်ဟူနီတမံၤဘၣ်. နၢ်ဟူကၠိထဲ ထွံၣ်အူယူၤသီၣ် ပူၤထံၣ်ပူၤထံၣ်န့ၣ်လီၤ. ထိလူၣ်စးထီၣ်အိးထီၣ်အဟံၣ်ပဲတြီဒီး စးထီၣ်ခါထီၣ်အခီၣ်န့ၣ်လီၤ. ထိလူၣ်န့ၣ် အကပျံၤတၢ်န့ၣ်တဲတဂ့ၤ, အတၢ်ဆိကမိၣ်အတၢ်တိာ်တၢ်မုၢ်လၢ်ဒီး အတၢ်သူၣ်လီသးကွံသ့ၣ်တဖၣ်န့ၣ်န့ၣ် ဒိၣ်မ့ၢ်ဒံး အတၢ်ပျံၤတၢ်ဖုးသ့ၣ်တဖၣ်ဒံးန့ၣ်လီၤ. ကလံၤလၢစ့ပျီပူၤသ့ၣ်တဖၣ် ဟဲအူဘၣ်ထိလူၣ်အချၢဒီး ချံၣ်ဘၣ်ထိလူၣ်အချၢနၤဂ့ၤသ့ၣ်န့ၣ် ထိလူၣ်တဂၤအခီၣ်ခါသ့ၣ်တဖၣ်တပတုာ်ဘၣ်. ခီပညီန့ၣ် ကလံၤချံၣ်ကလံၤလၢ အဒုးစူၢ်ကံၢ်ထီၣ်ပှၤ ကလံၤလၢအမၤပျံၤမၤဖုးတၢ်သ့သ့ၣ်တဖၣ်အံၤန့ၣ်န့ၣ် ပတုာ်ဃာ်ထိလူၣ်အခီၣ်ခါသ့ၣ်တဖၣ် တန့ၢ်ဘၣ်န့ၣ်လီၤ. တုၤလၢအဟးန့ၢ်တခီနၣ်ရံၣ်ဘျီဒုန့ၣ် အဝဲဟဲတုၤဝဲဒၣ်လၢ သဝီချၢ လၢတၢ်သွၣ်ခိၣ်လီၢ်လံၤတဖျၢၣ်အမဲာ်ညါန့ၣ်လီၤ. လၢအမဲာ်ညါန့ၣ် တၢ်ခံးသူဒီး အိၣ်ဝဲဒၣ်ဒီးသ့ၣ်ထူၣ်လၢ ကဟုကညီၤ, မ့ၢ်ဘျီဒုန့ၣ် အိၣ်ဝဲဒၣ်ဒီး တၢ်သွၣ်ခိၣ်လီၢ်လံၤကဟုကညီၤ လၢအလီၤပျံၤလီၤဖုးတဖျၢၣ်န့ၣ်လီၤ. မ့မ့ၢ်ကျဲလဲၤနုာ်လီၤလၢတၢ်သွၣ်ခိၣ်အပူၤအီၤဒုန့ၣ် အိၣ်ဝဲဒၣ်ဒီး တၢ်သူၣ်ထီၣ် အိၣ်ဝဲဒၣ်ဒီးဒဲဖိကၠီၣ်လီၢ်လံၤတဖျၢၣ်န့ၣ်လီၤ. တၢ်သွၣ်ခိၣ်အဒဲတဖျၢၣ်အံၤန့ၣ် အခိၣ်ဒိးလီၤဖျိလၢာ်လံ, ဒီးအထူၣ်နၤအံၤသ့ၣ်န့ၣ် ပအိးအီၣ်ဒီးကျၢ်တနီၤလံ. မ့မ့ၢ်လၢတၢ်သွၣ်ခိၣ်အဒဲကပၤအခိၣ်အဃၢၤဝးဝးဟီဒုန့ၣ် အိၣ်ဝဲဒၣ်ဒီး ပှၤသံအတလါ ပှၤသံအကူသ့ၣ်တဖၣ် လၢန့ၣ်တဖိဒိၣ် လၢအံၤတဖိဒိၣ် လၢန့ၣ်သၢဖျၢၣ်လွံၢ်ဖျၢၣ် လၢအံၤယဲၢ်ဖျၢၣ်ဃုဖျၢၣ်န့ၣ်လီၤ. ဖဲတၢ်သွၣ်ခိၣ်တဖျၢၣ်အံၤပူၤအံၤန့ၣ်နီၤ တဲဝဲဒၣ် တၢ်နၢပိာ်နၢပိာ်မ့ၢ်ဘျီဒုန့ၣ် လၢတၢ်နၢအုၣ်နၢပိာ်အကျါအံၤန့ၣ် နၢထီၣ်ဃုာ်ဝဲဒၣ်ဒီး ဖီစဘဲးအကၠိန့ၣ်လီၤ. ထိလူၢ် အိးထီၣ်ဆံးထီၣ်အတၤမံဒီး လဲၤဃီၤလၢတၢ်သွၣ်ခိၣ် အဒဲဖိကၠီၣ်လီၢ်လံၤတဖျၢၣ်အံၤအအိၣ်န့ၣ်လီၤ. အမ့ၣ်အူအတၢ်ကပီၤအံၤန့ၣ်နီၤ ကပီၤထီၣ်ဝဲဒၣ်လၢတၢ်သွၣ်ခိၣ်အပူၤ ဘီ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 န့ၣ်လီၤ. ဒီးတုၤလၢအဝဲလဲၤဘူးဃီၤဘျီဒုန့ၣ်နီၤ လၢတၢ်သွၣ်ခိၣ်အဖီခိၣ်န့ၣ် အိၣ်ဝဲဒၣ်ဒီး ဒ်သိးဒီး သ့ၣ်ဂံၢ်ဝၣ်ကဲ လၢ သ့ၣ်ပဒၢဝၣ်ပဒၢသ့ၣ်မးနီၤ ခီပညီန့ၣ် ခဲဘံၣ်ခဲဘၢ ထီၣ်ညါန့ၣ် ဘၢပၠးတၢ်သွၣ်ခိၣ်အကူသ့ၣ်တနီၤလံယါဒီး ထိလူၢ် လဲၤထီၣ်လၢတၢ်သွၣ်ခိၣ်အဒဲတဖျၢၣ်အံၤအဖီခိၣ်ဝံၤဘျီဒုန့ၣ် လၢအယီၢ်လီၤတၢ်သွၣ်ခိၣ်အဒါတထံၣ်ဃီန့ၣ် တၢ်သီၣ်ထီၣ်ကွံာ်န့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်လၢထိလူၢ်ဟီဒုန့ၣ် အဝဲဟံးန့ၢ်တၢ်လီၢ်လၢတၢ်နၢၣ်ထံးတၢ်သနၢၣ်တလိၣ်ဒီး ပ့ၤက့ၤဝဲဒၣ်အဒါမံအတၢ်ကပီၤန့ၣ်လီၤ. ထိလူၢ်န့ၣ် ဂုာ်ကျဲးစၢးဝဲဒၣ်ဒ်သိးဒီးအကမၤညီနုၢ်ထီၣ်အသးဒီး တၢ်ခံးအကျါန့ၣ်လီၤ. မ့ၢ်အအိၣ်လၢတၢ်ခံးကျါယံာ်ထဲလဲၣ်ဒုတဲတဘၣ်ဘၣ်. ဖဲတၢ်သွၣ်ခိၣ်လီၢ်လံၤတဖျၢၣ်အပူၤအံၤန့ၣ် ဒ်အံၤထီၣ်ဒီးတၢ်ဒ်ဘှ့ၣ်ဘှီၣ်ထီၣ်န့ၣ်လီၤ. အိၣ်တကၠိၢ်ဘျီဒုန့ၣ် လၢထိလူၢ်အနၢ်ကုပူၤန့ၣ် လီၤဂာ်ဒ်သိးဒီးအနၢ်ဟူတၢ်သီၣ်တခါနၤ, တၢ်သီၣ်နၤအံၤသ့ၣ်န့ၣ် တၢ်သီၣ်ကဒုဒုကယီၢ်ယီၢ်လီၤ. ခီဖျိလၢထိလူၢ်အနၢ်ဟူတၢ်သီၣ်တခါအံၤအဃိသတးဒီး ထိလူၢ်တဂၤအသူၣ်ဖုသးဖုချ့ထီၣ်တထံၣ်ဃီန့ၣ်လီၤ. တၢ်သီၣ်တခါအံၤန့ၣ် လီၤဂာ်ဒ်သိးဒီးပိာ်မုၣ်နံၤသီၣ်န့ၣ်လီၤ. တၢ်သီၣ်အံၤန့ၣ် လိၤဃီၤဝဲဒၣ်လၢတၢ်သွၣ်ခိၣ်အခံလီၤတကပၤန့ၣ်လီၤ. မ့မ့ၢ်ပှၤကလီကလးပှၤမုၢ်ဆ့ၣ်ဂီၤဟါတဂၤဒု မ့ၢ်နၢ်ဟူတၢ်နံၤသီၣ်ယကါအံၤဘျီဒုန့ၣ် ကဃၣ်ကွၢ်လီၤအလီၢ်ခံန့ၣ်တဲတဂ့ၤနီၤ, ကစံၣ်တထံၣ်ဃီန့ၣ် လီၤတံၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢထိလူၢ်အီၤဒုန့ၣ် အဝဲနံၤထီၣ်ဘျီဒုန့ၣ်နီၤ, အဝဲဆိကမိၣ်ထီၣ်ဝဲဒၣ်လၢ တၢ်လၢယအိၣ်ခိးကွၢ်လၢ်တခါအံၤဒု အတုၤအိၣ်ယၤလံယါဒီး ထိလူၢ်ဟိးထီၣ်ဘျီဒုန့ၣ်နီၤ, ထိလူၢ်တဂၤလဲၤဃီၤဝဲဒၣ်လၢ တၢ်ကလုၢ်သီၣ်အိၣ်တကပၤန့ၣ်လီၤ. မ့မ့ၢ်လၢအတၢ်ဆိကမိၣ်အပူၤန့ၣ် ပျုၤမုၣ်ဖိတဂၤ မ့တမ့ၢ်ဘၣ်န့ၣ် တဲပြဲၢ်မုၣ်ဖိတဂၤလၢ အဒိၣ်တၢ်ဃံလၤ အတၢ်ကအိၣ်ခိးလၢ တၢ်သွၣ်ခိၣ်သ့ၣ်တဖၣ်အကျါမ့ၢ်နီၤ, ပှၤပူၤသ့ၣ်တဖၣ်အကျါယါဒီး ထိလူၢ်န့ၣ် အဝဲထံၣ်တမှံဃာ်ဝဲလီၤဒုန့ၣ်နီၤ, လၢအမဲာ်ချံပူၤန့ၣ် ခီပညီန့ၣ် အဝဲကွဲးဃာ်ဝဲဒၣ် ဆွဲဃာ်ဝဲဒၣ်တၢ်ဂီၤ ပာ်ပနီၣ်ဃာ်ဝဲဒၣ် တၢ်ဂီၤတဘ့ၣ်ယါဒီးနီၤ. အဝဲလဲၤဘျီဒုန့ၣ် အခီၣ်န့ၣ်ဘၣ်တိၢ်ဒီးတၢ်တခါ, တုၤလၢအဝဲစိလီၤကွၢ်အခီၣ်ဘၣ်တိၢ်ဒီးတၢ်တခါအံၤန့ၣ် မ့ၢ်ပှၤခိၣ်သၣ်ဃံအလဲန့ၣ်လီၤ. သနာ်က့သ့ၣ်န့ၣ် ထိလူၢ်တခဲတၢ်ဝဲအံၤဘၣ်. ထိလူၢ်တဂၤ ကွၢ်ဝဲဒၣ်ကျဲလၢအကဘၣ်စဲးလဲၤဝဲဒၣ်န့ၣ်လီၤ. အဝဲဒ်လဲၣ်ဒီး တၢ်နံၤနၤအံၤသ့ၣ်န့ၣ် သီၣ်ဒံးဆးထီၣ်န့ၣ်လီၤ. သီၣ်ဒံးလီၤလဲထီၣ်န့ၣ်လီၤယါဒီး ဒ်အဝဲလဲၣ် တၢ်နံၤသီၣ်ဒံးဒိၣ်ထီၣ်, ဒ်အဝဲလဲၤဘူးလီၤဒီး တၢ်နံၤသီၣ်ဒံးဘူးထီၣ်ဒီးအီၤန့ၣ်လီၤ. အခါအံၤန့ၣ်နီၤ တၢ်နံၤသီၣ်က့ၤ, မ့ၢ်ဘျီဒုန့ၣ် အဝဲနၢ်ဟူဃုာ်ဒီး တၢ်ထွဲထီၣ်ခီၣ်သီၣ်ဖြးဖြးဖြးန့ၣ်လီၤ. ထိလူၤလၢတၢ်မုၢ်လၢ်ပူၤ လၢကစၢ်တၢ်ဆိကမိၣ်ပူၤ, ထိလူၤတဂၤ အသူၣ်ပိၢ်အသးဝး တုၤဒၣ်လဲာ်လၢ အသူၣ်အသးသ့ၣ်တဖၣ်အံၤ ဖုသီၣ်န့ၣ်လီၤနီၤ. ထိလူၤန့ၣ် အဝဲထံၣ်ကဒီးတၢ်ဒုးကလၤသူသူတခါ အတၢ်ဟူးလၢအမဲာ်ညါမ့ၢ်နီၤ, ဒ်သိးဒီးအတၢ်လဲၤန့ၢ်အီၤဖရုကလၤယါန့ၣ်မ့ၢ်နီၤ, လၢအမဲာ်ညါတကပၤန့ၣ်အိၣ်ဒီး ပှၤကူယၤဒီး မ့ၢ်လၢတၢ်ဒုးကလၤသူသူတခါအံၤဟီဒုန့ၣ် အဝဲအိၣ်လၢပှၤသံပှၤသွၣ်ခိၣ်ကူၣ်အလီၢ်ခံတကပၤန့ၣ်ယါဒီးနီၤ, အဝဲထံၣ်တၢ်ဟူးထီၣ်ဂဲၤထီၣ်တထံၣ်ဖိယါဒီး ထိလူၤ ပာ်ပတုာ်အခီၣ်ခါတၢ်ထွဲဘျီဒုဒီး ကွၢ်ကၠိဃီၤတၢ်လၢ တၢ်ဒုးကလၤသူသူ တၢ်သဝံသူသူတခါအံၤအိၣ် ထံထံဆးဆးန့ၣ်လီၤနီၤ. တၢ်သူသူတခါအံၤန့ၣ် တၢ်ဒုးကလၤတၢ်သဝံသူသူတခါအံၤ အကဲထီၣ် ဒ်သိးဒီး ပိာ်မုၣ်အက့ၢ်အဂီၤတဂၤဘျီဒုန့ၣ်နီၤ, ပိာ်မုၣ်ဖိတဂၤအံၤ သိးဃာ်ဝဲဒၣ်ဆ့ကၤအလွဲၢ်ဝါ ဆ့ကၤဖးထီန့ၣ်လီၤ. တၢ်ပိာ်မုၣ်တဂၤအံၤန့ၣ် အတၢ်ဃၣ်ဒူချၢအသးဒီးအီၤဒီး တၢ်ပိာ်မုၣ်တဂၤအံၤအခိၣ်သၣ်ဂံၢ်ဆူၣ်န့ၣ်နီၤ, တုၤလီၤဝဲဒၣ်လၢအခံခိၣ်လိၤန့ၣ်လီၤ. ဖဲန့ၣ်နီၤ, ထိလူၤတဂၤ လ့ၣ်ထီၣ်အပျုၤတထံၣ်ဘျီဒုန့ၣ် ထိလူၤဆဲးလဲၤလၢအမဲာ်ညါန့ၣ်လီၤ. ထိလူၤအခီၣ်ခါအတၢ်ထွဲသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး တၢ်ဖီၣ်အီၣ် ဒ်သိးဒီးတၢ်ကွဲန့ၢ်လွဲန့ၢ်အီၤ တၢ်ထုးဃာ်န့ၣ်လီၤ. အခီၣ်ခါအတၢ်ထွဲသ့ၣ်တဖၣ်အံၤန့ၣ် လဲၤဃီၤဝဲဒၣ်လၢတၢ်သွၣ်ခိၣ်အိၣ်လိၤလိၤဒီး လဲၤဃီၤဝဲဒၣ်လၢ တၢ်ပိာ်မုၣ်တဂၤန့ၣ်အိၣ်လိၤလိၤန့ၣ်လီၤ. တၢ်ချံၣ်လီၤသတူၢ်ကလာ်လၢတၢ်သွၣ်ခိၣ်ဒီတဖျၢၣ်ပူၤဘျီဒုန့ၣ်နီၤ, ကလံၤသ့ၣ်တဖၣ်န့ၣ် ချံၣ်လီၤတထံၣ်ဃီဒီး တုၤဒၣ်လဲာ်လၢထိလူၤတဂၤ အမ့ၢ်ကသါထီၣ်တထံၣ်ထံၣ်န့ၣ်နီၤ, အကိာ်ပူၤအသဝံအခုၣ်သ့ၣ်တဖၣ်န့ၣ် လီၤဂာ်ဒ်သိးဒီးပှၤကသါထီၣ်လၢတၢ်ချံၣ်တၢ်ဂၢၢ်အခါန့ၣ်လီၤနီၤ. အခုၣ်သ့ၣ်တဖၣ်ဖျိးထီၣ်ဝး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 န့ၣ်လီၤ. ထိလူၤကွၢ်တၢ်ပိာ်မုၣ်တဂၤအချၢဃံဘျီဒုန့ၣ်နီၤ, ထိလူၤတဂၤ အတၢ်သးကတၢၢ်သ့ၣ်တဖၣ် ကဲၤထီၣ်လၢအသးပူၤတထံၣ်ဃီန့ၣ်လီၤ. ထိလူၤန့ၣ်နီၤ, ကစၢ်တၢ်ဆိကမိၣ်တၢ်သ့ၣ်ညါသ့ၣ်အီၤဒီး တအိၣ်လၢၤဘၣ်နီၤ. ခီပညီန့ၣ် အတၢ်ဆိကမိၣ်အိၣ်တီၢ်အံၤတခါလၢ ယကထံၣ်လိာ်သးဒီးတၢ်ဝံတၢ်နါမုၣ်ပျုၤမုၣ်လီၤယၤဒီးနီၤ. ယကထံၣ်လိာ်သးဒီးပျုၤမုၣ်တၢ်ဝံတၢ်နါမုၣ်လၢအဒိၣ်တၢ်ဂ့ၤဃံလၤတဂၤလီၤယၤဒီး ထိလူၤစဲးခါထီၣ်အခီၣ်ခါလၢအမဲာ်ညါတခါခံခါဘျီဒုန့ၣ်, ဟ့ၣ်, ပိာ်မုၣ်ဖိ, ထိလူၤအကလုၢ်သီၣ်တနီၤဘၣ်ဆၣ်သနာ်က့သ့ၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ဒူသးဒူန့ၣ်လီၤ. ခီဖျိလၢအကိးတၢ်သီၣ်အဃိသတးဒီး ပိာ်မုၣ်လၢအသိးဃာ်ဆ့ကၤဝါဖးထီ ဒီးခိၣ်သၣ်ဂံၢ်ဆူၣ်လီၤတုၤလၢအခံခိၣ်လိၤတဂၤအံၤန့ၣ်နီၤ, အတၢ်ဃၣ်ကွၢ်လီၤအီၤကယီကယီပူၤန့ၣ်လီၤ. တၢ်တနၤအံၤဘၣ်လၢ လါကပီၤဘၣ်က့ၤ, အဃိသတးဒီးလၢလါတၢ်ကပီၤဖီလာ်န့ၣ် ထိလူၤထံၣ်တၢ်ပိာ်မုၣ်တဂၤအံၤအမဲာ်သၣ်ဖျါ ရှဲရှဲပျီပျီန့ၣ်လီၤ. တုၤလၢပိာ်မုၣ်တဂၤအံၤဃၣ်ကွၢ်လီၤတၢ်လၢအအိၣ်ဘျီဒုန့ၣ်, ပိာ်မုၣ်တဂၤအံၤအမဲာ်သၣ်န့ၣ်နီၤ, တလီၤဂာ်ဒ်သိးဒီး ထိလူၤဆိကမိၣ်ပာ်စၢၤဝဲဒၣ်ဘၣ်. ပိာ်မုၣ်ဖိတဂၤအံၤအမဲာ်သၣ်န့ၣ် လီၤဂာ်ဒ်သိးဒီးပှၤသွံၣ်တအိၣ်ဘၣ်ဘျီဒုန့ၣ်, လၢအမဲာ်ချံအကိပူၤ အမဲာ်ချံအလွဲၢ်သူသ့ၣ်တဖၣ်န့ၣ် တအိၣ်နီတစဲးဘၣ်နီၤ. ခီပညီန့ၣ် အမဲာ်ချံအလွဲၢ်သူသ့ၣ်တဖၣ်န့ၣ် တအိၣ်နီတစဲးဘၣ်ဘျီဒုန့ၣ်, အမဲာ်ချံအိၣ်ဝဲဒၣ် ဝါဒီတတိၢ်လၢာ်လီၤယၤဒီးနီၤ. မ့မ့ၢ်လၢ တၢ်ပိာ်မုၣ်တဂၤအံၤအကိာ်ပူၤန့ၣ်နီၤ ထးခိၣ်န့ၣ် အတၢ်လဲၢ်ဧါတလဲၢ်ဧါန့ၣ် တဲဒၣ်အကိာ်ပူၤန့ၣ် ဘူးကက့ၤဘျးထီၣ်လၢအနၢ်ကုလိၤညါနီၤ. မ့ၢ်ဘျီဒုန့ၣ် လၢအမဲကၠူကၠူသ့ၣ်တဖၣ်အကျါန့ၣ်န့ၣ် သွံၣ်သံသိသ့ၣ်တဖၣ် ဟဲဖျိးထီၣ်ပၠးဒီး ဟဲလီၤကၠီပၠးဒၣ်နီၤ. တၢ်အဝဲအံၤ တမ့ၢ်ပှၤကညီဘၣ်န့ၣ် လီၤတံၢ်လံ. ဘၣ်ဆၣ်သနာ်က့ ထိလူၢ်ကပျံၤတၢ်ဖုးတၢ်ဘျီဒုန့ၣ် ကဟးထီၣ်စံၣ်ဒု ထိလူၢ်တမၤဝဲဒၣ်နီတစဲးဘၣ်. ဘၣ်မနုၤဃိလဲၣ် ထိလူၢ်အခိၣ်နူာ်န့ၣ် ထိလူၢ်အတၢ်ဆိကမိၣ်န့ၣ်နီၤ တလီၤဂာ်ကၢ်သိးဒီးပှၤမုၢ်ဆ့ၣ်ဂီၤဟါအတၢ်ဆိကမိၣ်လၢၤဘၣ်. အခိၣ်နူာ်န့ၣ်အိၣ်ထဲ ကနၣ်ပာ်တၢ်တဲလၢ ပှၤလဲၤတုၤလၢပျုၤသဝီဧါနီၤ, လဲၤတုၤလၢကဲးအသဝီသ့ၣ်ဧါ, လဲၤထံၣ်လိာ်သးဒီးမုၣ်ကနီၤသ့ၣ်ဘျီဒုန့ၣ် အန့ၢ်ထီၣ်ဖိနိလံၤအဝဲဖဲန့ၣ်ဧါဒီးနီၤ, ထိလူၢ်န့ၣ် လၢအခိၣ်နူာ်ပူၤန့ၣ် အိၣ်တၢ်သ့ၣ်တဖၣ်န့ၣ်လီၤ. ထိလူၢ်တဟးထီၣ်စံၣ်ဘၣ်အပျ့ၢ်န့ၣ်နီၤ, တစံၣ်ဟးထီၣ်လၢတဲပြဲၣ်မုၣ်အမဲာ်ညါဒံးဘၣ်န့ၣ်, ထိလူၢ်န့ၣ်နီၤ, စံးကဒါအံၤလၢတဲပြဲၣ်မုၣ်ဟီနၤ, အဝဲစံးတဲပြဲၣ်မုၣ်လၢ နၤန့ၣ်မတဂၤလဲၣ်. ဝံသးစူၤ, နက့ၤကိးဝဲယၤလၢ ပျုၤသ့ၣ် တၢ်ဝံတၢ်နါတဲပြဲၣ်သ့ၣ်တဖၣ်အသဝီမး. ထိလူၢ်န့ၣ်နီၤ, အဝဲစံးဒၣ်အံၤဘၣ်ဒီးတပျံၤတၢ်နီတစဲးဘၣ်နၤ, တၢ်ပျံၤတၢ်ဖုးတအိၣ်နီတစဲးဘၣ်, အဝဲစံးဒၣ်အံၤန့ၣ် မ့မ့ၢ်လၢတၢ်ပိာ်မုၣ်တဂၤအံၤဟီဒုန့ၣ်နီၤ, မ့ၢ်လၢပျုၤမုၣ် တဲပြဲၣ်မုၣ်တဂၤအံၤဟီဒုန့ၣ်, ခီပညီန့ၣ် အဝဲကွၢ်ထိလူၢ်န့ၣ်, အဝဲကွၢ်ထိလူၢ်နၤအံၤသ့ၣ် အဝဲလီၤကမၢကမၣ်မးနီၤ. ဘၣ်မနုၤဃိလဲၣ်, မ့မ့ၢ်ပှၤကလီကလး ပှၤမုၢ်ဆ့ၣ်ဂီၤဟါ ပှၤဘူးတၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် မ့ၢ်ထံၣ်အမဲာ်သၣ်ပိၢ်ဒ်သိး ဒုးနဲၣ်ထီၣ်အလီၣ်ဖျါထီၣ်ဝဲဒၣ်အခါအံၤန့ၣ်မးနီၤ, ပှၤတနီၤနီၤဒုးကက့ၤစံၣ်ကိးပသူကိးပတီၤ, တနီၤနီၤန့ၣ် ကသးပ့ၤနီၣ်သးဒီးကလီၤဃံၣ်ဖဲဖဲန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤတဂၤအံၤဟီဒုန့ၣ် ဖးလီၤဆီညါနၤ, တပျံၤအီၤဘၣ်တကးဒံးဘၣ်န့ၣ်နီၤ, အတၢ်တပျံၤအီၤဘၣ်တကးဒံးဘၣ်န့ၣ်, ခီပညီန့ၣ်ပှၤတဂၤအံၤ အဟဲစံးယၤတၢ်တခါအံၤ ဖးလီၤဆီညါမုၢ်နီၤ. တုၤလၢတဲပြဲၣ်မုၣ် ပျုၤမုၣ် နၢ်ဟူထီၣ်ဘၣ် အတၢ်သံကွၢ်အတၢ်တဲဘျီဒုန့ၣ်, ပျုၤမုၣ်တဲပြဲၣ်မုၣ်တဂၤအံၤ နံၤထီၣ်ဝဲဒၣ်ဒီးအကလုၢ်လီၤပျံၤလီၤဖုးဒီး အကလုၢ်သ့ၣ်တဖၣ်အံၤန့ၣ် သီၣ်လီၤကဝီၤဝဲဒၣ်လၢ တၢ်သွၣ်ခိၣ်ဒီတဖျၢၣ်အပူၤန့ၣ်လီၤ. တုၤဒၣ်လဲာ်လၢ ကၠီဝါဃးသ့ၣ်တဖၣ်ဖုးသံပျီၢ်ဂီၤဒီး ယုၤကဝဲၢ်ပျီၢ်ကဒီးထီၣ်လၢမုၢ်နၤတၢ်ခံးအဆၢကတီၢ်န့ၣ်လီၤ. ဟါ, နအဲၣ်ဒိးလဲၤလၢပျုၤအကီၢ်လီၤတံၢ်လီၤဧါ. ပျုၤမုၣ်တဲပြဲၣ်မုၣ်တဒုအံၤ အတၢ်သံကွၢ်အကလုၢ်န့ၣ် သီၣ်ခုၣ်ယုၢ်နာ်ဂ့ၤသ့ၣ်န့ၣ်နီၤ, အကလုၢ်န့ၣ် ဖျါလီၤပျံၤဒီး ဖျါလီၤသူၣ်တကဲး, သီၣ်လီၤပျံၤဒီးသီၣ်လီၤသူၣ်တကဲးသးတကဲးဒိၣ်မးန့ၣ်လီၤ. ဖဲန့ၣ်နီၤ, ထိလူၢ်တဂၤကရီကဒါကျၢၢ်ကျးလီၤအခိၣ် တထံၣ်ဘၣ်တထံၣ်န့ၣ်လီၤ. ယအဲၣ်ဒိးလဲၤလၢပျုၤကီၢ်လီၤ. ဘၣ်မနုၤဃိလဲၣ်, လၢဒူလၢခိၣ်တကပၤန့ၣ် မတဂၤမးတမၤဃုာ်ယၤဘၣ်. ပိာ်မုၣ်မတဂၤမးတအဲၣ်ယၤဘၣ်. အဃိသတးန့ၣ် ယကအိၣ်ဒီးပျုၤမုၣ်သ့ၣ်, ယကအိၣ်ဒီးတၢ်ဝံတၢ်ကလၤမုၣ်သ့ၣ်လီၤ. အဃိသတးန့ၣ် ဝံသးစူၤ က့ၤကိးယၤနီၤ. တဲပြဲၣ်မုၣ်န့ၣ် တုၤလၢအနၢ်ဟူထီၣ်ထိလူၢ်အတၢ်တဲဘျီဒုန့ၣ်, တဲပြဲၣ်မုၣ်အထးခိၣ်အနၢၣ်ထံးန့ၣ် နံၤထီၣ်ကမှံကမှံန့ၣ်လီၤ. လီၤဂာ်ဒ်သိးဒီးတဲပြဲၣ်မုၣ်တဒုအံၤ အသူၣ်မံအသးမုာ်တခါခါန့ၣ်လီၤနီၤ. မ့မ့ၢ်ကန့ၣ်ဟီဒုန့ၣ် တဲပြဲၣ်မုၣ်န့ၣ် တၢ်တဲအီၤဒ်န့ၣ်ဝံၤဒီး တၢ်ယိၤဃီၤန့ၢ်အီၤစုလၢထိလူၢ်အအိၣ်န့ၣ်လီၤ. အယိၤဃီၤအစုအံၤန့ၣ် အစုန့ၣ် အစုမ့ၢ်န့ၣ်အိၣ်စုပျံၤ, စုမ့ၢ်အီၤဒီးဖးထီ, အစုတပၤပၤန့ၣ်ဖးထီ. အယိၤဃီၤအစုလၢထိလူၢ်အအိၣ်ဘျီဒုန့ၣ် ထိလူၢ်န့ၣ် အဝဲတဆိကမိၣ်ထံဆိကမိၣ်ဆါတၢ်နီတမံၤဘၣ်. တဲပြဲၣ်မုၣ်ယိၤဃီၤစုတထံၣ်ဃီန့ၣ် ထိလူၢ်တဂၤကရီကဒါ ဖီၣ်ထီၣ်တဲပြဲၣ်မုၣ်အစုတထံၣ်ဃီန့ၣ်လီၤ. တုၤလၢအဖီၣ်ထီၣ်တဲပြဲၣ်မုၣ်အစု ဝံၤတထံၣ်ဃီန့ၣ် ထိၣ်လူၤန့ၣ်နီၤ လီၤဂာ်ဒ်သိးဒီး တၢ်ချံၣ်သ့ၣ်တဖၣ်န့ၣ် ဟဲနုာ်လီၤလၢအစုလိၤဘျီဒုန့ၣ် ဟဲဝၢ်လီၤလၢအနီၢ်ခိ ဒီတဂၤလၢာ်ဘျီဒုဒီး ထိၣ်လူၤတဂၤဖဲဖဲန့ၣ် ဂဲၤဆၢထၢၣ်အခီၣ်သ့ၣ်မနုၤသ့ၣ်တကျၢၤလၢၤဘၣ်ဒီး လီၤဂာ်ဒ်သိးဒီး အသးပ့ၤနီၣ်ကွံာ်အသးဖဲဖဲန့ၣ်တထံၣ်ဃီန့ၣ်လီၤ. မ့ၢ်အသးပ့ၤနီၣ်အသးယံာ်ထဲလဲၣ် ဆံးဆံးမီၢ်လဲၣ်ဒုး အကစၢ်တသ့ၣ်ညါလီၤအသးလၢၤဘၣ်. တုၤလၢအနီၣ်ထီၣ်သးဘျီဒုန့ၣ် ထိၣ်လူၤန့ၣ်နီၤ အအိၣ်ဒၣ်အလီၢ်န့ၣ် တမ့ၢ်လၢတၢ်သွၣ်ခိၣ်လၢၤဘၣ်. လၢအမဲာ်ညါန့ၣ် ထိၣ်လူၤထံၣ်သဝီတဖျၢၣ်, သဝီတဖျၢၣ်အံၤန့ၣ် တၢ်အကသွံ တၢ်အခုၣ်အဝါသ့ၣ်တဖၣ်န့ၣ်န့ၣ် ဘၢဃာ်ဝဲဒၣ် ကးဘၢဃာ်ဝဲဒၣ် သဝီတဖျၢၣ်အံၤန့ၣ်လီၤ. သဝီတဖျၢၣ်အံၤ ဟံၣ်သ့ၣ်တဖၣ်အံၤနာ်က့ၤသ့ၣ်န့ၣ် တကးသိးဒီးဟံၣ်လၢဒူလၢၢ်ခိၣ်ဘၣ်. ဟံၣ်သ့ၣ်တဖၣ်အံၤန့ၣ် အအိၣ်လၢသ့ၣ်ထူၣ်သ့ၣ်တဖၣ်အခီၣ်ထံးဘျီဒုန့ၣ် အဝဲသ့ၣ် သူၣ်ထီၣ်ဃာ်ဝဲဒၣ် ပုံစံတစ်မျိုး က့ၤနၤ, ဟံၣ်သ့ၣ်တဖၣ်န့ၣ် လီၤဆီဒီးက့ၤ လၢသဝီတဖျၢၣ်အပူၤအံၤန့ၣ် တဲဝဲဒၣ် မ့ၣ်အူကပီၤပံလ့လ့ပံလ့လ့ဒီး တၢ်ဒုးကလၤ တၢ်အသွံသူသူသ့ၣ်တဖၣ်န့ၣ် လဲၤထီၣ်က့ၤလီၤဟးထီၣ်ဟးလီၤအံၤန့ၣ် ထိၣ်လူၤတဂၤ ထံၣ်ဘၣ်ဝဲဒၣ်ဒီးအမဲာ်ချံ လီၤတံၢ်လီၤဆဲးန့ၣ်လီၤ. မ့ၢ်ဘျီဒုန့ၣ် လၢသဝီတဖျၢၣ်အံၤ အကလံၤသီၣ်ဂီၤသ့ၣ်တဖၣ်န့ၣ်န့ၣ် မၤသးနၢပိာ်နၢအုၣ်, မ့ၢ်ဘျီဒုန့ၣ် လၢကလံၤနၢအုၣ်နၢပိာ်အကျါန့ၣ် ယီကျဲကျီဃုာ်အသးဒီး တၢ်နၢမူသ့ၣ်တဖၣ်ဒီး အလီၤဆီတမျိုးက့ၤနီၤ. ဖဲလၢထိၣ်လူၤတဂၤနီၣ်ထီၣ်သးဒီး ဟးကွၢ်သဝီတဖျၢၣ်အံၤ တၢ်အိၣ်သးအဆၢကတီၢ်န့ၣ်န့ၣ် တုၤလံ တုၤလၢအနၢ်ဟူ တၢ်ကလုၢ်သီၣ်လၢအနၢ်ကုပူၤ တုၤလံအဃိသတးဒီး ထိၣ်လူၤဃၣ်ကွၢ်ဃီၤတၢ်လၢ တၢ်ကလုၢ်သီၣ်အိၣ်အံၤန့ၣ်လီၤ. ဖဲန့ၣ်နီၤ ပှၤလၢတဲအီၤတၢ်တဂၤအံၤန့ၣ် တမ့ၢ်ပိာ်မုၣ်ဖဲမုၢ်ကၢၤလၢ အဒိၣ်တၢ်လီၤပျံၤလီၤဖုးတဂၤန့ၣ်လၢၤဘၣ်. အခါအံၤ ပိာ်မုၣ်တဂၤအံၤန့ၣ် မ့ၢ်ပိာ်မုၣ်တဂၤလၢအဒိၣ်တၢ်ဂ့ၤဒိၣ်မးန့ၣ်လီၤ. တုၤလံ, တၢ်ဝဲအံၤန့ၣ် သဝီလၢနအဲၣ်ဒိးဟဲတုၤလီၤ. တၢ်ပိာ်မုၣ်တဂၤအံၤန့ၣ် ဒိၣ်တၢ်တလးအၢ ဒီးဒိၣ်တၢ်တလီၤပျံၤဒ်သိးဒီးဖဲမုၢ်ကၢၤလၢၤဘၣ်. အခါအံၤတၢ်ပိာ်မုၣ်တဂၤအံၤအမဲာ်သၣ်န့ၣ် ဂ့ၤဝဲဒၣ်ဒ်သိးဒီးလါပိာ်ပိာ်ဒီး အမဲာ်ချံအတၢ်ကွၢ်သ့ၣ်တဖၣ်န့ၣ် ဆဲးဒိၣ်မးန့ၣ်လီၤ. ထိၣ်လူၤ ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် တဘျီညါအံၤဒုး ယတၢ်မံမီၢ်ကဲထီၣ်န့ၢ်ယၤတၢ်နီၢ်ကီၢ်လံ. ထိၣ်လူၤန့ၣ်နီၤ သူၣ်ခုသးခုဒိၣ်ဒိၣ်မုၢ်မုၢ်ဒီး ထိၣ်လူၤန့ၣ် တဘျီညါအံၤဒုးယတုၤလံ. ယတၢ်ပညိၣ် ယတၢ်မုၢ်လၢ် ယတၢ်တိာ်ပာ်လၢပှဲၤလံ. သနာ်က့သ့ၣ်န့ၣ်နီၤ ထိၣ်လူၤန့ၣ် ခီဖျိလၢအဲၣ်ဒိးသ့ၣ်ညါတၢ်အိၣ်အဃိသတးဒီး နၤန့ၣ် ဖဲမုၢ်ကၢၤယထံၣ်တဂၤန့ၣ်လီၤဧါ. ထိၣ်လူၤန့ၣ်နီၤ နာ်အီၣ်ဝဲဒၣ်တၢ်ပိာ်မုၣ်တဂၤအံၤတဝာ်ဒီး တနာ်အီၣ်ဝဲဒၣ်တဝာ်န့ၣ်လီၤ. နာ်တဝာ်တနာ်ဘၣ်တဝာ်ယါဒီး ယါလီၤယါဒီး ပဝဲဒၣ်န့ၣ် ပပျိလဲသး ပဆီတလဲသးသ့အမျိုးမျိုး ပှၤဟီၣ်ခိၣ်ဖိ ပှၤဒူလၢၢ်ခိၣ်သ့ၣ်န့ၣ် အဝဲသ့ၣ်မ့ၢ်ကွၢ်ဝဲဒီး မုၢ်ဆ့ၣ်ဂီၤဟါအတၢ်ကွၢ်ဒီး ခီဖျိလၢအဝဲသ့ၣ်ပျံၤတၢ်အဃိသတးန့ၣ် အဝဲသ့ၣ်ထံၣ်ပှၤလၢ ပက့ၢ်ပဂီၤပနီၢ်ခိ လၢအလီၤပျံၤလီၤဖုးလီၤယါဒီး မ့မ့ၢ်ကၢ်သိးနၤဟီဒုန့ၣ် နဃ့ဟဲလၢပအိၣ် ဒီးနတူၢ်လိာ်ဘၣ်အဃိသတးန့ၣ် အခါအံၤနထံၣ်ဘၣ်ပမဲာ်ပနါပက့ၢ်ပဂီၤသ့ၣ်တဖၣ်လၢ အနီၢ်ကီၢ်လီၤယါဒီး တၢ်ပိာ်မုၣ်တဂၤအံၤန့ၣ် နံၤကမှံထီၣ်ဒီး တဲပၠးက့ၤထိလူၤန့ၣ်လီၤ. တၢ်ပိာ်မုၣ်ရဲၣ်အတၢ်နံၤကမှံန့ၣ်န့ၣ် ကဲထီၣ်တၢ်ထုးန့ၢ်သူၣ်ထုးန့ၢ်သးဒီး ကဲထီၣ်တၢ်ဖီၣ်အီၣ်ထိလူၤအသးဒိၣ်မးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢထိလူၤဟီဒုန့ၣ် လီၤထွံလီၤယွၤဝဲဒၣ်လၢ တဲပြဲၣ်မုၣ်ပျုၤမုၣ်တဂၤအံၤ အတၢ်ဃံတၢ်လၤအပူၤဒီး အဲၣ်ဘၣ်ပျုၤမုၣ်တဂၤအံၤ သပှၢ်ကတၢၢ်လံန့ၣ်လီၤ. အဝဲသ့ၣ်စးထီၣ်ဟဲနုာ်လီၤလၢသဝီတဖျၢၣ်အံၤပူၤဘျီဒုန့ၣ် ပှၤလၢသဝီပူၤသ့ၣ်တဖၣ်န့ၣ် ကွၢ်အဝဲသ့ၣ် ဒီးအမဲာ်ချံဝီၤကၠီကလာ်န့ၣ်လီၤ. တနီၤနီၤန့ၣ် အက့ၢ်အဂီၤတလၢပှဲၤဘၣ်, တနီၤနီၤန့ၣ် အခီၣ်အိၣ်အစုတအိၣ်ဘၣ်, တနီၤနီၤန့ၣ် အခိၣ်သၣ်ဃံတိၤ အမဲာ်ချံတအိၣ်ဘၣ်, အနၢ်ကုတအိၣ်ဘၣ်, တနီၤနီၤန့ၣ် အထံယွၤအနိယွၤလီၤပျံၤလီၤဖုး. ဘၣ်ဆၣ်သနာ်က့ မ့မ့ၢ်လၢ ထိလူၤအဂီၢ်ဟီဒုန့ၣ် တၢ်ပျံၤတၢ်ဖုးတအိၣ်ဒီးနီတစဲးဘၣ်. ဘၣ်မနုၤဃိလဲၣ်, အခိၣ်နူာ်ဒီတဖျၢၣ်လၢာ် အသးဒီတဖျၢၣ်လၢာ်န့ၣ်န့ၣ် တၢ်ပိာ်မုၣ်တဂၤဃီဖဲအိၣ်ဖဲအကပၤတဂၤအံၤန့ၣ် တၢ်ကးဘၢကွံာ်အခိၣ်နူာ်လၢာ်လံန့ၣ်လီၤ. တၢ်ပိာ်မုၣ်တဂၤအံၤန့ၣ် လဲၤကိးထိလူၤလၢ ဟံၣ်ဖးဒိၣ်တဖျၢၣ်အအိၣ်န့ၣ်လီၤ. တုၤလၢအဝဲသ့ၣ်လဲၤထီၣ်လၢဟံၣ်ဖးဒိၣ်တဖျၢၣ်အပူၤအံၤဘျီဒုန့ၣ် လၢဟံၣ်ဖးဒိၣ်တဖျၢၣ်အပူၤန့ၣ် လီၤဘီလီၤမုၢ်ဒီး လီၤကဟုကညီၢ်ဝဲဒၣ်ဒိၣ်မးန့ၣ်လီၤ. ပိာ်မုၣ်ဖိတဂၤအံၤန့ၣ် က့ၤကိးထိလူၤလၢဟံၣ်ပူၤဘျီဒုန့ၣ် မၢထိလူၤဆ့ၣ်နီၤလၢ ကဒဲတဖျၢၣ်အလိၤန့ၣ်လီၤ. မ့ၢ်အံၤဘျီဒုန့ၣ် နၤန့ၣ် မ့ၢ်နအဲၣ်ပှၤကဲနီၢ်ကီၢ်က့ဧါ, နအဲၣ်ပှၤနီၢ်ကီၢ်က့ဧါ. ပိာ်မုၣ်တဂၤအံၤန့ၣ် သုးဘိဃီအကိာ်ပူၤလၢ ထိလူၤအနၢ်ပာ်ထံးအနၢ်ကုဘိးဘိးဘျီဒုန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. သံကွၢ်ဝဲဒၣ်ဒ်န့ၣ်ယါဒီး တုၤလၢအစံးထိလူၤအသံကွၢ်ထိလူၤဒ်န့ၣ်ဘျီဒုန့ၣ် အကလံၤသ့ၣ်တဖၣ် ဘၣ်ထိလူၤအနၢ်ကုအံၤန့ၣ် ချံၣ်ဘၣ်ထိလူၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢထိလူၤအဂီၢ်ဒီး တၢ်သ့ၣ်တဖၣ်အံၤ တကဲတၢ်လီၤပျံၤ တၢ်သူၣ်တကဲၤသးတကဲၤလၢအဂီၢ်နီတမံၤလၢၤဘၣ်. ဘၣ်မနုၤဃိလဲၣ်, ထိလူၤအတၢ်သူၣ်လီသးကွံ, ထိလူၤအတၢ်အဲၣ်သ့ၣ်တဖၣ်န့ၣ်န့ၣ် တသ့ၣ်ညါလၢၤတၢ်နီတမံၤလၢၤဘၣ်, အမဲာ်ဘျီၣ်လၢာ်လံယါဒီးနီၤ. မ့မ့ၢ်လၢထိလူၤအီၤဒုန့ၣ် လၢတၢ်ကရီကဒးပူၤ စံးဆၢက့ၤဝဲဒၣ်လၢ ယအဲၣ်နၤဝဲယါ, ယဘၣ်မုၢ်လၢ်နသု, ယဘၣ်ဆိကမိၣ်နသု, ယဘၣ်စိတ်ကူးယဉ်နသု မးမးလီၤယါဒီး အတဲပိာ်မုၣ်ဖိတဂၤအံၤဒ်န့ၣ်ဝံၤဘျီဒုန့ၣ် ထိလူၤန့ၣ်နီၤ ဖီၣ်ထီၣ်ပိာ်မုၣ်ဖိတဂၤအစုတထံၣ်ဃီန့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် ဖဲန့ၣ်အဆၢကတီၢ်န့ၣ် တၢ်အူယူၤသီၣ်တခါ, တၢ်အူယူၤသီၣ်တခါအံၤန့ၣ် သီၣ်လီၤကဝံၣ်လီၤကဝီၤသီၣ်ဖးဒိၣ်ဖးတံၢ်ဒီး မ့ၢ်တၢ်အူယူၤသီၣ်တခါလၢ လီၤပျံၤလီၤဖုးဒိၣ်မးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပိာ်မုၣ်ဖိတဂၤအံၤ တုၤလၢတၢ်အူယူၤသီၣ်ထီၣ်ဘျီဒုန့ၣ်နီၤ အမဲာ်အနါဟးဂီၤတထံၣ်ဃီဒီး တၢ်ပိာ်မုၣ်ဖိတဂၤအံၤန့ၣ်နီၤ အနီၢ်ခိက့ၢ်ဂီၤအမဲာ်သၣ်သ့ၣ်န့ၣ် ဆီတလဲထီၣ်ကွံာ်သးကယီကယီန့ၣ်လီၤ. မ့မ့ၢ်လၢထိလူၤအီၤဒုန့ၣ်နီၤ အတသ့ၣ်ညါတၢ်တကျၢၤတၢ်နီတမံၤဘၣ်. အဝဲအဲၣ်ဒိးဝဲဒၣ်လၢအတၢ်မံမီၢ် အတၢ်တိၤတၢ်မုၢ်လၢ်သ့ၣ်တဖၣ်န့ၣ် ကဘၣ်ကဲထီၣ်လီၤယါဒီးနီၤ ကန့ၢ်ဘၣ်ဒီးပျုၤမုၢ်တဲပြဲၣ်မုၢ်ယါဒီး ခီပညီန့ၣ် ကဲမုၢ်သ့ၣ်ယါဒီးနီၤ. ဘၣ်ဆၣ်သနာ်က့ အတၢ်အိၣ်မူန့ၣ် ခါဆူမဲာ်ညါတစဲးကိးဖိဒီးန့ၣ် မ့ၢ်အကဘၣ်မနုၤဒ်လဲၣ်, ကဘၣ်တုၤလၢတၢ်ကီတၢ်ခဲပူၤလီၤ, ကဘၣ်တုၤလၢတၢ်လီၤပျံၤလီၤဖုးလီၤဧါန့ၣ် ထိလူၤတဂၤ တဆိကမိၣ်ပာ်စၢၤဝဲဒၣ်ဒီး တသ့ၣ်ညါဝဲဒၣ်နီတမံၤဘၣ်. မ့ၢ်ဘျီဒုန့ၣ် ထိလူၤန့ၣ် နီတယံာ်တမီၢ်ဒီးဘၣ်န့ၣ် ပှၤဒူလၢာ်ခိၣ်ဒီး ပှၤအိၣ်လၢပျုၤပူၤ တဲပြဲၣ်မုၢ် ခီပညီန့ၣ် ပှၤနီၢ်ခိအိၣ်တဂၤဒီး ပှၤနီၢ်ခိတအိၣ်ဘၣ်တဂၤအိၣ်ထဲကလၤန့ၣ်န့ၣ်နီၤ, အဝဲသ့ၣ်အတၢ်ရ့လီၤ. မ့ၢ်ဝံၤလီၤဒုန့ၣ် ပှၤလၢပျုၤပူၤတကပၤအံၤန့ၣ် လၢထူလူၤအဂီၢ်န့ၣ် ကကဲထီၣ်တၢ်မံမီၢ်အၢသီလၢထူလူၤအဂီၢ်လီၤန့ၣ်နီၤ, ထူလူၤန့ၣ် တသ့ၣ်ညါဝဲဒၣ်နီတစဲးစ့ၢ်ကီးဘၣ်. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, မ့ၢ်တၢ်ကစဲးကဲထီၣ်သးဒ်မနုၤဒ်လဲၣ်န့ၣ် ပကအိၣ်ခိးဒိကနၣ်ဘၣ်လၢ တၢ်တဲဖိတယုၢ်အံၤအကိးနီၣ်ဂံၢ်ခံဒီးနီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ဖုဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. တၢ်တဲဖိတၢတကိးအံၤန့ၣ်နီၤ, ယတဲဒၣ်ကမူးကမၣ်မ့ၢ်အိၣ်, လီၤတိၢ်လီၤတဲာ်မ့ၢ်အိၣ်, လီၤဖျဲၣ်လီၤဟိမ့ၢ်အိၣ်ဒီး သီၣ်တရှဲဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ယွၤဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.